ဂီၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်တဘျီကဒီး အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ပူၤဒုၣ်ပူၤဒါ, မိၢ်ပၢ်ဖံဖု ခိၣ်နၢ်သရၣ်သမါ တုၤကိးပူၤဒိၣ်ကၢ်လံၤကိးဒံကိးဂၤ စံးဘျုးသုအဒိၣ်အါန့ၣ်လီၤ. အိၣ်ဒီးတၢ်ကစီၣ်လၢ ข่าวสด တခါကဒီး ပာ်လီၤဝဲဒၣ်ဒုး လၢမဟါမုၢ်ဟါလီၤ လၢလါထီၣ် 6 သီ, တဂီၤညါဃီဒုး တၢ်ကစီၣ်ဒုးအိၣ်က့ၤထဲလၢ ဘၣ်ဃးလၢထံရူၢ်ကီၢ်သဲးအါတက့ၢ်လၢကီၢ်ကၠီၣ်တဲၣ်ပူၤ ဘၣ်မတၤဒ်လဲၣ်, တၢ်ဂၢၢ်တၢ်ကျၢၤလၢ တၢ်ပၢတၢ်ပြးတပၤန့ၣ် အဝဲဟူးဝးဝဲဒၣ်ဒိၣ်မးလီၤ. ကီၢ်ခိၣ်အလီၢ်ဆ့ၣ်နီၤအခီၣ်ဒီး ဘၣ်တၢ်ဘူးအီၤ ဆါထီၣ်ဝဲဒၣ် ပကတဲမးဒ်န့ၣ်လီၤ. ဘၣ်ဆၣ်တၢ်ကစီၣ်တခါအံၤန့ၣ် အဝဲဘၣ်ဃးဝဲဒၣ်လၢတၢ်မၤသံပှၤကညီတကပၤဒီး အဝဲတၢ်ဂ့ၢ်တၢ်ကျိၤကဲထီၣ်သးလၢ Germany အကီၢ် တဲဝဲဒၣ်နီၤ, အခိၣ်တီကွဲးလီၤဝဲဒၣ်ကအံၤ လၢဃိာ်ဒိၣ်အပူၤ တစိၤသး ဘၣ်ဃးလၢ บุรุษพยาบาล Germany လၢအအၢအသီတဂၤ တဲဝဲဒၣ်နီၤ. တၢ်လၢ บุรุษพยาบาล မ့မ့ၢ်လၢပိာ်မုၣ်န့ၣ် ပကကိးလၢ nurse နီၤ, မ့မ့ၢ်လၢပိာ်ခွါန့ၣ် ကိးဝဲ male nurse နီၤ, male nurse အဝဲဒၣ်န့ၣ် မ့ၢ်ပှၤအၢပှၤသီ တဲဝဲဒၣ် မၤသံဝဲဒၣ်ပှၤလၢအလဲၤအိၣ်တၢ်ဆါဟံၣ် လၢအတၢ်ကွၢ်ထွဲအပူၤန့ၣ် အဂၤ 10 တဲဝဲဒၣ် စှၤကတၢၢ်လီၤအဂၤ 10, ဘၣ်မတၤဒ်လဲၣ် တဲဝဲဒၣ် အတၢ်နီၣ်တၢ်ဘျးဘၣ်အီၤဒိၣ်မး ဘၣ်ကွၢ်ထွဲတၢ်လၢမုၢ်နၤခီန့ၣ် ဒ်သိးလၢကမၤလီၤစှၤဝဲအတၢ်ဖံးတၢ်မၤတစဲးဖိ ကအိၣ်ဘၣ်ဝဲမုာ်မုာ်ခုၣ်ခုၣ်တစဲး, အဝဲဒၣ်န့ၣ် တၢ်ဃုသ့ၣ်ညါတဘျီဃီဒီး တၢ်ဖီၣ်အီၤဒီးတၢ်ဟ့ၣ်အီၤတၢ်ကမၣ် တၢ်ဆၢတဲာ်အီၤလၢ ကဘၣ်နုာ်ဝဲဒၣ် အိၣ်ဝဲဒၣ်လၢဃိာ်ပူၤတစိၤသးန့ၣ်လီၤ. ဒီးဆူမဲာ်ညါတၢ်ကစီၣ်ကွဲးဝဲဒၣ်ဆၢတဲာ်ဝံၤလံ စံညီကွီဒိၣ်နီၤ လၢ male nurse တဂၤအံၤ บุรุษพยาบาล တဂၤအံၤ လၢအအၢအသီတဂၤ မၤကတၢၢ်ကွံာ်ဝဲပှၤအသးသမူအဂၤ 10 န့ၣ်လီၤ. လၢမုၢ်နၤခီ တၢ်ကဘၣ်လီၤတၢ်မၤလၢမုၢ်နၤဒီးနီၤ. ဒီးဆူညါန့ၣ် BBC အတၢ်ကစီၣ်ပာ်ဖျါထီၣ်ဝဲဒၣ် Germany အစံၣ်ညီၣ်ကွီဒိၣ် အစံၣ်ညီၣ်ဒီး ထၢလီၤဝဲဒၣ် ပှၤတဂၤလၢဃိာ်အပူၤ တစိၤသးန့ၣ်လီၤ. ဒီး အဝဲဒၣ်အိၣ်စ့ၢ်ကီးဒီးတၢ်ကမၣ်တဲဝဲဒၣ် မၤသံပှၤအဂၤ, မၤသံပှၤဆိးက့လၢအထီၣ်တၢ်ဆါဟံၣ်သ့ၣ်တဖၣ်ဒီး ကျဲးစၢးမၤသံအါထီၣ်ဒီးဝဲ 27 ဂၤ, အဝဲဒၣ် တၢ်ထုးန့ၢ်အသးန့ၣ် မ့ၢ်ဝဲဒၣ် ကမၤလီၤစှၤကွံာ်အတၢ်ဖံးတၢ်မၤ လၢအဘၣ်ကွၢ်ထွဲပှၤဆါလၢမုၢ်နၤခီန့ၣ်လီၤ. ဒီးအါတက့ၢ်န့ၣ် အဝဲဒၣ် တၢ်ပိာ်ခွါတဂၤအံၤနီၤ တပာ်ဖျါထီၣ်ဝဲအမံၤဘၣ်နၤဧၢ, နီၢ်ကီၢ်ကၢ်ဒီး ကရၢလၢပာ်ဖျါဝဲမံၤ တပာ်ဖျါထီၣ်ဝဲမံၤ, တဲဝဲဆဲးန့ၢ်ဝဲကသံၣ်ကီးတၢ်ဆါ ကၠီၣ်တဲၣ်သူတၢ်ကတိၤကိးဝဲ ยาแก้ปวด နီၤ, ဒီး မၤကဆှၣ်လီၤက့ၤနထူၣ်နပျၢ်သ့ၣ်တဖၣ် လၢအနီၣ်ဂံၢ်န့ၣ် အါဒိၣ်မး တဲဝဲဒၣ်အါတက့ၢ်န့ၣ် အဝဲသူဝဲဒီးပှၤသးပှၢ်လၢ 60 ဆူဖီခိၣ်န့ၣ် မ့ၢ်ဒ်သိးလၢ အဝဲဒၣ်တၢ်မၤကလီၤစှၤဒၣ်ဝဲလၢမုၢ်နၤခီ ဒ်သိးပှၤတဒူၣ်န့ၣ် ဆဲးန့ၢ်အီၤဘျီဒီး အဝဲမံဘၣ်အသးယါန့ၣ် အကိးဝဲတၢ်ဆါကဲဒီးတသီၣ် တကိးကသံၣ်သရၣ်လၢၤဘၣ်ယါန့ၣ်မး. အဃိသတးန့ၣ် ဒီးတၢ်ပိာ်ခွါတဂၤအံၤ တဲဝဲပှၤ Germany ခွါတဂၤအံၤ စးထီၣ်မၤဝဲတၢ်လၢတၢ်ဆါဟံၣ်တတီၤအံၤလၢ 2020 အခီပညီခါအံၤ ထီၣ်ဘးဝဲ 5 နံၣ်တဲာ်တန့ၣ်နီၤ 2025 ဒီးဖျိထီၣ်ဝဲဘၣ်ဃးလၢ nurse တကပၤလၢပိာ်ခွါ အ nurse တကပၤ male nurse န့ၣ် လၢ 2007 ဒီးနုာ်လီၤမၤဝဲတၢ် 2020 ဒီးထီၣ်ဘးဝဲလၢ ခံကထိ တၢ်ဖီၣ်အီၤလၢမဟိတနံၣ် မၤဝဲတၢ်ခဲလၢာ်ခဲဆ့န့ၣ် ထီၣ်ဘးဝဲ 4 နံၣ် ဒီး 5 နံၣ်တၢ်စံၣ်ညီၣ်ဆၢတဲာ်အီၤန့ၣ်လီၤ. ဒီး senator လၢ Germany န့ၣ် အယကါန့ၣ်နီၤ, ဒီးစံးဝဲဒၣ်ပှၤတဂၤအံၤ အိၣ်ဝဲဒၣ်ဒီးအတၢ်သူၣ်အ့န့သးအ့န့ လၢပှၤဆူးက့ဆါဘီအဖီခိၣ် လၢအဘၣ်ကွၢ်ထွဲဝဲသ့ၣ်တဖၣ်န့ၣ် တဲဝဲဒၣ်နီၤ ဒီးတကးဒံးဘၣ်န့ၣ် တဲဝဲအိၣ်ဝဲဒၣ်ဒီးအတၢ်ပာ်လီၤသးလၢအဝဲပှၤဆူးက့ ပှၤဆိးက့လၢအဟဲထီၣ်တၢ်ဆါဟံၣ်န့ၣ် အသးသမူန့ၣ် အိၣ်လၢယစုပူၤလီၤ, အိၣ်လၢသးစုပူၤလီၤ. သးမ့ၢ်ကစၢ်ယွၤလၢကဒုးအိၣ်မူနၤ ကဒုးသံနၤ အဝဲအိၣ်လၢသးစုပူၤ အဝဲအတၢ်ပာ်လီၤသးဒ်န့ၣ် အခီပညီမ့ၢ်ပှၤလၢကၠီၣ်တဲၣ်ကိးလၢပိာ်ဝဲအံၤလံဧါနီၤ, ကမ့ၢ်စံးတဝ့ၢ်အပှၤလၢအအိၣ်ဒီးတၢ်ဆါခိၣ်နူာ်တၢ်ဆါတၢ်ဆိကမိၣ်တပာ်ဒၣ် ဒီးတၢ်လၢပှၤကွၢ်ထွဲပှၤဆူးက့ဆါဘီကန့ၣ်သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်သူၣ်ဂ့ၤသးဝါ, အါစုအါဘျီတၢ်သူၣ်အ့န့သးအ့န့ကအိၣ်လၢနဒၢးခိၣ်လီၢ်ပူၤနီၤ, ပထံၣ်ဘၣ်လၢတၢ်ဆါဟံၣ်တဘျီဘျီ ပလဲၤတၢ်ဆါဟံၣ် ကသံၣ်သရၣ်မ့ၢ်န့ၣ် ကသံၣ်သရၣ်ဖးဒိၣ်န့ၣ် ကတိၤတၢ်ဒီးပှၤမုာ်မး, မ့မ့ၢ်လၢ အဖီလာ်တပၣ်န့ၣ်နီၤ ပကိးလၢ nurse မ့ၢ်ဂ့ၤ ဒီးလၢ nurse အဖီလာ်မ့ၢ်ဂ့ၤန့ၣ် အါတက့ၢ်လၢအဝဲတၢ်ကတိၤန့ၣ် တပိာ်မုၣ်ဘၣ်နၤ ပလၢဘၣ် မ့ၢ်ယဲဒၣ်ယမ့ၢ်ဘၣ်သဂၢၢ်ဒီးတၢ်ယါန့ၣ် ယတူၢ်တန့ၢ်ဘၣ် ယခီဆၢထံဃီလီၤ. ယဒုးအိၣ်ထီၣ်တၢ်သံကွၢ်တထံဃီလီၤ. ဘၣ်မတၤဒုလၢနကတိၤတၢ်ဒီးပှၤဆိးက့တမုာ်ဘၣ်လဲၣ်န့ၣ် နီၢ်ကီၢ်ကၢ်ဒီး အဝဲ အတၢ်နာ်ယဲၢ်နီၤ ဘၣ်ကွၢ်ထွဲတၢ်ဒီး က့ၤမ့ၢ်အ့ၣ်လီၤကွၢ်သးဒီးအဖိဒီးအဝၤတထံၣ်, အ့ၣ်လီၤကွၢ်သးဒီးဟံၣ်ဖိဃီဖိဟဲမၤတၢ်န့ၣ် အတၢ်ဆိကမိၣ်န့ၣ်ကအိၣ်ကန့ၣ်ဒီး အတဲဆၢနၤတၢ်တမုာ်ဘၣ်. ဘၣ်ဆၣ်နာ်က့တၢ်လၢ ကဘၣ်မၤန့ၣ် ဘၣ်သ့ၣ်ညါလၢမ့ၢ်နမူနဒါ နဒိးန့ၢ်လါလဲလၢတၢ်မၤဝဲန့ၣ် ကဘၣ်မၤလီၤတံၢ်လီၤဆဲး, ကၠီၣ်တဲၣ်သူတၢ်ကတိၤ จรรยาบรรณ วิชาชีพ ကဘၣ်အိၣ် ကဘၣ်အိၣ်လၢနသးပူၤ, အမ့ၢ်တအိၣ်ဘၣ်န့ၣ် တကြၢးလၢနကမၤတၢ်ဒ်န့ၣ်ဘၣ်. အဝဲဟးထီၣ်လၢတၢ်ချၢတဆ့ က့ၤကဒါက့ၤလၢ တၢ်ပိာ်ခွါတဂၤအံၤ ပာ်လီၤသးလၢအအိၣ်ဒီးတၢ်စိတၢ်ကမီၤ, ပာ်လီၤသးဒ်သိးကစၢ်ယွၤတဂၤ တဲဝဲဒၣ်, အဝဲမ့ၢ်အဲၣ်ဒိးပှၤအသံန့ၣ် အဝဲဆဲးသံဝဲလၢကသံၣ်လီၤ. အဃိသတးန့ၣ် စံၣ်ညီၣ်ကွီၢ်ဒိၣ်လၢအါခၢၣ် တဲဝဲဒၣ် ဖဲလၢအသမံသမိးဒီးဆၢတဲာ်တၢ်တခါအံၤ, ဒီးစံးစ့ၢ်ကီးဝဲဒၣ်ပှၤတဂၤအံၤ male nurse တဂၤအံၤ บุรุษพยาบาล တဂၤအံၤ အဝဲဆဲးန့ၢ်စ့ၢ်ကီးပှၤဆိးက့လၢ morphine ဒီး midazolam လၢပှၤလၢ အဝဲနီၣ်ဂံၢ်အါ တၢ်ဆါသ့ၣ်တဖၣ်အံၤ ကသံၣ်သ့ၣ်တဖၣ်န့ၣ် ဆဲးဃီၤဒီးပှၤသးပ့ၤနီၣ်ပှၤသးန့ၣ်လီၤ. ဒီးစံၣ်ညီၣ်ကွီၢ်ဒိၣ်စံးဝဲ မ့ၢ်တၢ်မၤတခါလၢအအၢအသီအစုဆူၣ်ခီၣ်တကး ไร้มนุษยธรรม တအိၣ်ဒီးဟီၣ်ခိၣ်ဖိအသးလၢအကိပူၤဘၣ်, အသးဒ်သိးမးလၢဆၣ်ဖိကီၢ်ဖိတၢ်ဖိဃံးဖိဃၣ်, ပကတဲမးဒ်န့ၣ် ဒီးတၢ်မၤအသးဝဲအံၤန့ၣ် ဘၣ်တၢ်ဖီၣ်လၢ 2024 မဟိတနံၣ်ဒီးခါခါအံၤန့ၣ် ကတၢၢ်ဝဲလံ တၢ်တပျၢ်အီၤဘၣ်. ဘၣ်ဆၣ်သနာ်က့ အဝဲဒၣ်မ့ၢ်ငါထီၣ်ဝဲပီၢ်ရီဒီး ကဃ့ထီၣ်တၢ်သးကညီၤကသ့ဒံးပတီၢ်ဒံး အခါအံၤန့ၣ် ศาลชั้นต้น စံၣ်ညီၣ်ကွီၢ်တၢတပတီၢ် ဃ့ထီၣ်ဝဲခံတပတီၢ်မ့ၢ်တပူၤဘၣ် တၢ်ဆၢတဲာ်မ့ၢ်ဒ်အသိးလီၤအိၣ်ဒီးဝဲဒၣ်လၢဒံကါတပတီၢ်ဒီး အထီကတၢၢ်န့ၣ် အဝဲန့ၣ်မ့ၢ်တပူၤလၢၤဘၣ်ဘျီန့ၣ် မ့ၢ်ဘၣ်သံဒီးသံ မ့ၢ်ဘၣ်အိၣ်ထီၣ်ပူၤ တဖုကၠိဒီးဖုကၠိန့ၣ်လီၤ. အဝဲတၢ်မၤသးလၢ ကၠီၣ်တဲၣ်သူတၢ်ကတိၤ กระบวนการยุติธรรม နမၤတၢ်ကမၣ်နာ်က့ နဃ့ထီၣ်တၢ်သးကညီၤအိၣ်ဒံး န့ၣ်ဒံးခံမတီၢ်, တၢတမတီၢ်စံၣ်ညီၣ်နၤအိၣ်ဒံးခံတမတီၢ်ဒံး ခံမတီၢ်တမတီၢ် အဝဲဒၣ်တၢ်ဂ့ၢ်တၢ်ကျိၤကါအံၤန့ၣ် အယကၣ် ပာ်ဖျါထီၣ်ဝဲ senator လၢ Germany ပာ်ဖျါထီၣ်ဝဲဒၣ် ပှၤလၢအသံ လၢအပူၤကွံာ်သ့ၣ်တဖၣ်န့ၣ် ဘၣ်တၢ်ခူၣ်ထီၣ်က့ၤအကၠိၣ်နၤဧၢ, တၢ်ကဟးက့ၤမၤကွၢ်က့ၤဝဲဒၣ် မ့ၢ်အဒိးန့ၢ်ကသံၣ်ကသီလၢ male nurse တဂၤအစုပူၤက့ဧါ ခီဖျိလၢအသံန့ၣ်, အဃိန့ၣ် တၢ်ဟးက့ၤမၤကွၢ်က့ၤလၢ lab အ room မ့ၢ်ဖျါထီၣ်တဘျီဃီန့ၣ် ဘၣ်တဘၣ်တၢ်ကမၣ်ဝဲ ကဘၣ်တၢ်ကၠီၣ်ထီၣ်အီၤဒီး ကဘၣ်တၢ်သမံသမိးက့ၤလၢအသီတဘျီဒ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဆူအမဲာ်ညါန့ၣ် တဲဝဲဒၣ် တၢ်မူးတၢ်ရၢ်ဒ်သိးအံၤန့ၣ် လၢအကဲထီၣ်သးလၢ Germany န့ၣ် အဝဲဒၣ် အိၣ်ပာ်ဝဲတဘျီလံစ့ၢ်ကီး အဝဲဒၣ်မ့ၢ်ခံဘျီတဘျီကဒီး, ဒီးပှၤအမံၤလၢ Nils Holgen, Nils Holgen မ့ၢ်စ့ၢ်ကီး male nurse တဂၤစ့ၢ်ကီးလၢအပူၤကွံာ်, အဝဲဒၣ်ဘၣ်တၢ်ဆၢတဲာ်အတၢ်ကမၣ်ဖဲ 2019 ဖဲန့ၣ် ဘၣ်လၢယအိၣ်ဖျဲၣ်ထီၣ်ပူၤလီၤ. ဝံသးစူၤ တမ့ၢ်ဘၣ်နီၤ, အဝဲဒၣ်လၢဘိးဒၤနံၣ်ဃီယတၢ်န့ၣ်, အဝဲဒၣ်လၢ 2019 တဲလီၤတၢ်ထံၣ်ညါဘီၣ်လီၤတဘီၣ်ကီဒီး, အဃိသတးန့ၣ် ပှၤပိာ်ခွါမၤသးကအံၤအိၣ်တဂၤ တၢ်မၤသံဝဲဒၣ်ပှၤဆိးက့လၢတၢ်ဆါဟံၣ်န့ၣ် 85 ဂၤ, လၢတၢ်ဆဲးဝဲဒၣ်ကသံၣ်ဒ်သိးလၢ သးကဘိကလီၤဖျုဝဲဒၣ်, ကသါတကဲလၢၤဘၣ် ဒီးသွံၣ်ဒီးတမၤတၢ်လၢၤဘၣ်, သးဘိလီၤဖျုဒီးသံကွံာ်ဝဲဒၣ် ပှၤ 85 ဂၤ ဖဲနံၣ် 1999 တုၤလၢ 2005 အဝဲမ့ၢ်ဝဲဒၣ်တၢ်မၤသံပှၤကညီ အါကတၢၢ်စ့ၢ်ကီးလၢတၢ်စံၣ်စိၤတဲစိၤလၢ Germany အကီၢ်ကွဲးပာ်တ့ၢ်ဝဲဒၣ်, ဒီးခံဂၤတဂၤန့ၣ် မ့ၢ်ဝဲဒၣ်တနံၣ်ညါအံၤန့ၣ်လီၤ. အဃိသတးန့ၣ် တၢ်မၤသးကအံၤန့ၣ် လၢ Germany အကီၢ် ကမ့ၢ်ဝဲ တၢ်ဆိကမိၣ်ပာ်သးကကဲထီၣ်သးကစွဲစဲးသွဲးသးလၢ Hitler မၤသံပှၤကညီ Hitler Adolf Hitler အစိၤပတဲတဘၣ်ဘၣ်. တနီၤနီၤအတၢ်ဆိကမိၣ်အိၣ်ဒ်န့ၣ်, မ်သုတကဲထီၣ်လၢ ကီၢ်ကၠီၣ်တဲၣ်အတၢ်ဆါဟံၣ်တဂ့ၤ, သုတကဲထီၣ်လၢကညီအတၢ်ဆါဟံၣ်တဂ့ၤ, သုတၢ်မၤသးဒ် ပ့ၢ်ဝဲလဲၣ်နီၤ. အဝဲဒၣ်ပတဆၢမုၢ်လၢ်လၢ တၢ်သူၣ်အၢသးသီဒ်အံၤ အိၣ်ဝဲဒၣ်လၢပှၤကွၢ်ထွဲပှၤဆါလၢကီၢ်ကၠီၣ်တဲၣ်ဒီးလၢ ပကညီဖိအကျါ နီတဂၤန့ၣ်တဂ့ၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.